လၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဒီဝဲၢ်သ့ၣ် ခဲခါအံၤဒုး ယဆိကမိၣ်သး လၢ KK Park အတၢ်အိၣ်သးန့ၣ်ဒုး တလီၤဆီဒီး ထံတမၢပိၢ်ဖးလၢၤဘၣ်. ဘၣ်မနုၤအဃိသတးလဲၣ် ခဲခါအံၤလၢဝ့ၢ်မဲၢ်ဆီးပူၤန့ၣ် လီၤဂာ်ဘၣ်ယၤလၢပှၤသ့ၣ်တဖၣ်အံၤ ဟဲစံၣ်ယီၤကီၢ်တြၢ်မး လီၤဆီဒၣ်တၢ်လၢသူမှဲကျိကၢၢ်နံၤသ့ၣ်တဖၣ်န့ၣ် ပနၢ်ဟူတၢ်ကစီၣ်သုဝဲဟဲခီဃီၤတဘျီဂၤ 10 တဘျီလွံၢ်ဂၤယဲၢ်ဂၤ ပၢထီၣ်မ့ၢ်လီၤ. ဖဲမုၢ်ကၢၤန့ၣ် ယအိၣ်ဖဲမဲၢ်ကုၢ်ယံၤလဲၣ် လၢမဲၢ်ဆီးပူၤန့ၣ် ယတိပၢၤကီၣ်ကါ ဖီၣ်တံၢ်ဂၤပှၤလၢကျဲကပၤတဒူၣ်ဒံးဒီး အဟးလၢခီၣ်လၢမုၢ်ခံမုၢ်နၤ ယဆိကမိၣ်သးဘၣ်ဒီးကမ့ၢ်တရူးဟဲစံၣ်ဖျိးလီၤ. အဃိသတးဒီးန့ၣ် ပှၤတခီညါဒုး KK Park ဒ်သိးယတဲဖဲမုၢ်ကၢၤန့ၣ်လီၤ. တလီၤဆီဒီးထံတမၢပိၢ်ဖးလီၤယွၤလီၤသွီဘၣ်. အဃိန့ၣ် တနၤညါအံၤ တၢ်ကစီၣ်လၢကွဲးဃာ်ဝဲဒၣ်ဖဲအပူၤကွံာ် တနၣ်ရံၣ်တတုၤတဝၢ်ဒံးဘၣ် 54 မံးနံးလၢ AAC Asia News အဝဲကွဲးဝဲဒၣ်ကကးအံၤ တဲဝဲဒၣ် ทหารไทย เฉพาะกิจราชมนูช่วยต่างชาติข้ามแดน KK Park กว่า 90 คนแล้ว တဲဝဲဒၣ် ယိၤသုးဖးကံၣ် เฉพาะกิจราชมนู န့ၣ်ဒီး မၤစၢၤဝဲဒၣ်ပှၤလၢ အစံၣ်ထီၣ်ဝဲဒၣ်လၢ KK Park ခဲခါအံၤန့ၣ် အဂၤ 90 လံ တဲဝဲဒၣ်. ဘၣ်မနုၤအဃိသတးလဲၣ် တဲဝဲဒၣ်ဖဲတၢ်ကစီၣ်ဟးထီၣ်ဝဲဒၣ် လၢပယီၤသုးသ့ၣ်တဖၣ်န့ၣ် ဟဲနုာ်လီၤခွဲသိၣ်ခွဲပျီကွံာ်ဝဲဒၣ် တၢ်လီၢ်သ့ၣ်တဖၣ်အံၤ ဒီးဘၣ်တၢ်တယာ်ဝဲတနၤညါအံၤ တဲဝဲဒၣ်ပှၤနီၣ်ဂံၢ် ကဘၣ်ဝဲဒၣ် 200 တုၤလၢ 300 ကဟဲဝဲနုာ်ဃီၤလၢယိၤကီၢ်တီတီ တဲဝဲဒၣ်ကကးန့ၣ် အါဒၣ်တၢ်တက့ၢ်ပှၤသ့ၣ်တဖၣ်အံၤန့ၣ် မ့ၢ်ပှၤတရူးဖိ တမ့ၢ်ယိၤဘၣ်. ဒီးအဝဲဒၣ် Philippines ပာ်စ့ၢ်ကီးဝဲဒၣ် 18 ဂၤ တဲဝဲ လၢဃ့ဝဲဒၣ်တၢ်မၤစၢၤဂ့ၢ်ဂီၢ်အူ အဃိသတးဒီးန့ၣ် ဘၣ်တၢ်တယာ်ကဒီးဝဲ ကတုၤလၢအဂၤ 2000 လၢတၢ်ဆၢကတီၢ်တသီခံသီအံၤအတီၢ်ပူၤန့ၣ်လီၤ. အဝဲန့ၣ် AAC Asia News စးထီၣ်ဆိဝဲဒၣ်အတၢ်ကစီၣ်ကကးန့ၣ်တကမ့ၢ် ဝံၤဘျီကွဲးဒီးဝဲဆူမဲာ်ညါဖဲ 22 10 2025 အဝဲဒၣ် เฉพาะกิจราชมนู တၢ်တဂၤမ့ၢ်အခိၣ်လၢအသီတဂၤဃီ အမံၤလၢ ชนการ แสงสอน အဝဲဒၣ်ကွၢ်ထွဲဝဲဒၣ် အလီၤတံၢ် เฉพาะกิจราชมนู လၢအသီတဂၤလီၤ. မ့မ့ၢ်အလီၢ်လံၤတဂၤန့ၣ်ဒုး အဝဲ ณัฐกร เรืองทิพย์ တၢ်တဂၤအံၤဘၣ်ဒီးလၢအသီ အဝဲကွၢ်ထွဲဝဲဒၣ်ကီၢ်ဆၣ်ယဲၢ်ဘ့ၣ်လၢအဝဲတၢ်အကီၢ်ရ့ၣ်ပူၤအံၤန့ၣ် အဝဲပာ်ဖျါထီၣ်ဝဲဒၣ်တဲဝဲခဲခါအံၤ ပှၤကလုာ်အဂၤလၢအအိၣ်ဝဲဒၣ်လၢ KK Park သ့ၣ်တဖၣ်လၢရၤမတံအတၢ်ပၢ အသုဝဲသ့ၣ်တဖၣ်န့ၣ်ဒီး ဟဲထီၣ်စံၣ်ဃီၤဝဲဒၣ်လၢယပၤ ဒီးတၢ်ကစီၣ်န့ၣ်ပာ်ဖျါဝဲဒၣ်လၢ ပှၤသ့ၣ်တဖၣ်အံၤန့ၣ် စံၣ်ဝဲဒၣ်လၢပယီၤကဟဲနုာ်လီၤဖီၣ်အသုဝဲသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ် လၢတၢ်ပျံၤတၢ်ဖုး ဝံၤဘျီပှၤသ့ၣ်တဖၣ်အံၤဟဲခီဃီၤဝဲဒၣ်လၢယိၤကီၢ်တကပၤ ဒီးဒ်သိးဒီးတၢ်ကစီၣ်လၢ KIC ပာ်ဖျါဝဲဒၣ်န့ၣ်ဒုး တဲဝဲဒၣ်ပှၤသ့ၣ်တဖၣ်အံၤဘၣ်တၢ်ပျၢ်ထီၣ်အီၤလၢ BGF စ့ၢ်ကီး အဃိသတးဒီးန့ၣ်ဒီး ခီဖျိလၢပှၤပျၢ်ထီၣ်ဝံၤဘျီလံဒီး ဒ်သိးဒီးထံတမၢပိၢ်ဖးန့ၣ်လီၤထွဲလီၤ. ဖဲခိၣ်ကတိၤနါကနၢတၢ်ဘူးကတၢၢ်ယိၤကီၢ်ဟဲကီးလၢယိၤကီၢ်လီၤ. တၢ်ကစီၣ်န့ၣ် ကွဲးကဒီးဝဲတဲဝဲဒၣ် လၢ เฉพาะกิจราชมนู ယိၤသုးဖးကံၣ်န့ၣ်ဒီး ခဲခါအံၤထံၣ်ဘၣ်ဝဲဒၣ်ပှၤကလုာ်ဂၤတစှၤန့ၢ်အဂၤ 90 ဘး တဲဝဲဟဲခီဃီၤဝဲဒၣ် သူမှဲကျိနံၤ ဟးထီၣ်ဝဲဒၣ်လၢ KK Park လီၤ တဲဝဲဒၣ် အိၣ်ဝဲဒၣ်တခီတဝၢ်လိာ်သးဒီးမဲၢ်ကူး แม่สอด จังหวัดตาก ဒ်သိးဒီးကဟဲနုာ်ဃီၤဝဲဒၣ်လၢယိၤကီၢ်တကပၤန့ၣ်လီၤ. တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် ဟဲဝဲဒၣ်သးခီဖျိလၢပယီၤသုးသ့ၣ်တဖၣ်စးထီၣ်ခွဲသိၣ်ခွဲပျီကွံာ် scammer အတၢ်လီၢ်သ့ၣ်တဖၣ်န့ၣ် ဒီးမ့မ့ၢ်လၢယိၤတကပၤန့ၣ် ဒုးမၤတဘၣ်ဘၣ်. ပှၤမ့ၢ်ဘၣ်ကိၢ်ပှၤမ့ၢ်ဘၣ်ဂီၤဒီး ပှၤဟဲစံၣ်ဃီၤလၢယတကပၤအံၤ, အဃိန့ၣ်ဒီးလၢယိၤတကပၤန့ၣ် တၢ်ကစီၣ်ကွဲးဝဲ ซึ่งไทยได้ให้การช่วยเหลือตามหลักมนุษยธรรม တဲဝဲဒၣ်လၢယိၤတကပၤန့ၣ်ဒီး ဘၣ်မၤစၢၤဝဲဒၣ်ဒ်သိးဒီး ပှၤဟီၣ်ခိၣ်ဖိတၢ်ဒိသူၣ်ဒိသးအတၢ်မၤစၢၤန့ၣ်လီၤ. และนำเข้าสู่ขั้นตอนตามกฎหมาย ဒီးတဲဝဲဒၣ်ကဘၣ်နုာ်လီၤစ့ၢ်ကီးဝဲဒၣ်ဒ်သိးဒီးကီၢ်ကၠီၣ်တဲၣ်အတၢ်သိၣ်တၢ်သီ အိၣ်စ့ၢ်ကီးဝဲဒၣ်န့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ်ပှၤသ့ၣ်တဖၣ်အံၤ အဟဲခီဃီၤလၢယိၤကီၢ်န့ၣ်ဒီး တမ့ၢ်လၢအိၣ်ဒီးအလံာ်လဲၢ် အိၣ်ဒီးအ passport အိၣ်ဒီးအ visa နီတဂၤဘၣ်. မ့ၢ်ပှၤသ့ၣ်တဖၣ်လၢဟဲနုာ်လီၤကမၣ်တၢ်သိၣ်တၢ်သီ, အဃိသတးဒီးန့ၣ် တဲဝဲဒၣ်ပှၤသ့ၣ်တဖၣ်အံၤန့ၣ်ဒီး ပကဘၣ်ဖီၣ်အီၤဒီးဆှၢအီၤလၢမဲဆီးအတီမီ ပၢၤကီၢ်ရူၢ် တဲဝဲဒၣ်ဝံၤဘျီန့ၣ်ဒီး ပကဘၣ်ပဲာ်ထံနီၤဖးကဒီးအီၤတပျၢ်ကဒီး မ့ၢ်ပှၤသ့ၣ်တဖၣ်အံၤန့ၣ် အကစၢ်မုာ်သးလၢလဲၤကဲပှၤပျဲၢ်လဲၤမၤတၢ်လဲၤလံၣ်အီၣ်တၢ်လၢန့ၣ်ဧါ. မ့တမ့ၢ်ဘၣ်ဃီ ပှၤသ့ၣ်တဖၣ်အံၤ ဘၣ်တၢ်မၢန့ၢ်ဆီၣ်ခံန့ၢ်ဆူၣ်အီၤ ပှၤလံၣ်အီၣ်ပှၤလီအီၣ်အီၤဧါ. ကဘၣ်တၢ်နီၤဖးကဒီးဝဲဒၣ်ကန့ၣ်တပတီၢ်ကဒီးတဲဝဲဒၣ်. အဃိသတးဒီးန့ၣ် ခဲခါအံၤ မ့ၢ်မဲဆီးပၢၤကီၢ် မ့ၢ်မဲဆီးသုးအပၢပြး ပဒိၣ်အပှၤလၢဘၣ်မၤစၢၤတၢ်သ့ၣ်တဖၣ်န့ၣ်ဒီး ဘၣ်အံးထွဲကွၢ်ထွဲဆိပှၤသ့ၣ်တဖၣ်အံၤန့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲ တဲဝဲဒၣ် ဒီးတီမီလၢဝ့ၢ်မဲၢ်ဆီးန့ၣ်ဒုး ခဲခါအံၤထံၣ်ဘၣ်ဝဲဒၣ် ပှၤသ့ၣ်တဖၣ်အံၤမ့ၢ်ဝဲဒၣ် ပှၤကလုာ်ဂၤခဲလၢာ်လီၤ. ယိၤတပၣ်နီတဂၤဘၣ် တဲဝဲ အါဒၣ်တၢ်တက့ၢ်န့ၣ် မ့ၢ်ဝဲဒၣ်ပှၤတရူးသ့ၣ်တဖၣ်, ဝံၤဘျီန့ၣ်ဒီး India, ဝံၤဘျီန့ၣ်ဒီး Pakistan သ့ၣ်တဖၣ်, ပှၤသ့ၣ်တဖၣ်အံၤန့ၣ် တဲဝဲဒၣ် ซึ่งคาดว่าน่าจะมีการข้ามแดนเข้ามาอีกเพิ่มขึ้นเรื่อยๆ ယိၤသုးခိၣ်တဂၤန့ၣ်ဒီး တဲဝဲဒၣ်လၢ တယာ်ဝဲဒၣ်လၢပှၤသ့ၣ်တဖၣ်ကဟဲခီဃီၤ အနီၣ်ဂံၢ်အါထီၣ်ဝဲဒၣ်ရုၢ်ရုၢ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး เฉพาะกิจราชมนูญ လၢအကွၢ်ထွဲဝဲဒၣ်ကီၢ်ဆၣ်ယဲၢ်ဘ့ၣ်လၢ တၢးအကီၢ်ရ့ၣ်ပူၤအံၤန့ၣ်ဒီး အသုဝဲသ့ၣ်တဖၣ်ဘၣ်ကရီဆဲးကျိးဆဲးကျၢဒီး တၢ်ကရၢကရိလၢအအိၣ်လၢယိၤကီၢ်သ့ၣ်တဖၣ် ဒ်သိးဒီး ပှၤသ့ၣ်တဖၣ်အံၤကဘၣ်နုာ်လီၤဝဲဒၣ် လၢကီၢ်ကၠီၣ်တဲၣ်အတၢ်သိၣ်တၢ်သီပူၤခဲလၢာ်လီၤ တဲဝဲဒၣ် และยังไม่พบผู้เสียหายจากการค้ามนุษย์ တုၤလၢခဲခါအံၤ တဲဝဲဒၣ် ပတထံၣ်ဘၣ်လၢပှၤလၢဘၣ်တၢ်မၤလဲၤမၤကၤအီၣ်အီၤသ့ၣ်တဖၣ်နီတဂၤဒံးဘၣ်. အခီပညီန့ၣ် ပှၤသ့ၣ်တဖၣ်န့ၣ်ဒုး ကမ့ၢ်ပှၤမုာ်သးလၢလဲၤမၤတၢ်လၢအကစၢ်လီၤ. ပှၤလၢဘၣ်တၢ်လံၣ်အီၣ်လီအီၣ်အီၤ လၢအဟဲစံၣ်အီၤသ့ၣ်တဖၣ်န့ၣ် တဘၣ်တၢ်ထံၣ်န့ၢ်နီတဂၤဒံးဘၣ်. ဒီးဘၣ်တၢ်တယာ်ဝဲတဲဝဲဒၣ်လၢပှၤသ့ၣ်တဖၣ်န့ၣ် ကဟဲခီဃီၤဝဲဒၣ်ဒံးနီၤ ဘၣ်တဘၣ်တနၤညါအံၤဧါ, လၢဂီၤတနံၤဧါ, အနီၣ်ဂံၢ်ကဘၣ် 200 တုၤလၢ 300 ဂၤ, ဒီးတနီၤနီၤန့ၣ် တဲဝဲဒၣ်သူဝဲဒၣ်အခီၣ်အကျဲ, တမ့ၢ်လၢတၢ်သမံသမိးအကျဲဘၣ်, တမ့ၢ်လၢ gate သ့ၣ်တဖၣ်န့ၣ်ဘၣ်, ကွၢ်လၢ ခီဃီၤဝဲဒၣ်လၢတပှီၤအကျါ တပှီၤကျဲအဖဲလဲၣ်တတီၤလဲၣ်, ကျဲမ့ၢ်ဟိန့ၢ်လၢသုဝဲသ့ၣ်တဖၣ်အဂီၢ်န့ၣ် ဟဲခီဃီၤရုၢ်ရုၢ်လီၤ. မ့မ့ၢ်ပှၤလၢအတဒံပှဲၤသ့ၣ်တဖၣ်ဒီး ကဟဲခီဃီၤဝဲဒၣ်လၢချံသနံ, ဟဲဃုာ်တုၤဃီၤဝဲဒၣ်လၢယိၤကီၢ်ဒီး အခီပညီကဒိးဖှီၣ်ဒိးစၢၤအသးကအိၣ်, လၢအတဒိးဖှီၣ်ဒိးစၢၤသးဘၣ် ဟဲခီဃုာ်လၢတမ့ၢ်တၢ်ခီထီၣ်ခီလီၤအကျဲဘၣ်န့ၣ် ကအိၣ်ဒီဒူၣ်ဒံး တဲဝဲဒၣ်ကဟဲကူဃီၤထံလိၤလိၤလီၤ. ကပၢထီၣ်လၢပှၤဘုခ့ကျိာ် လၢပှၤကထံပီၤကျိာ် လၢပှၤဘီးက့ၣ်ကျိာ် တဲတဘၣ်ဘၣ် ကအိၣ်ဒံးဒီဒူၣ် တဲဝဲဒၣ်. အဃိသတးဒီးန့ၣ် အဝဲတဲဝဲဒၣ်ကကါအံၤ หากพบเป็นผู้เสียหายจากการค้ามนุษย์ จะนำเข้ากลไก NRM ပမ့ၢ်ထံၣ်ပှၤသ့ၣ်တဖၣ်အံၤန့ၣ် ဘၣ်တၢ်လံၣ်အီၣ်လီအီၣ်အီၤဘၣ်ဖုးသၢပျၢၤ အခီပညီပှၤသ့ၣ်တဖၣ်ဒုးဘၣ်တၢ်မၤဆူးမၤဆါ မၤပယွဲၢ်အီၤန့ၣ် ပှၤသ့ၣ်တဖၣ်အံၤ ပကဘၣ်ဟ့ၣ်အီၤတၢ်မၤစၢၤ ဘၣ်မနုၤအဃိသတးလဲၣ် တဲဝဲပှၤသ့ၣ်တဖၣ်အံၤ မ့ၢ်ပှၤလၢဘၣ်တၢ်လံၣ်အီၣ်အီၤ တမ့ၢ်ပှၤလၢအဟးလံၣ်အီၣ်တၢ်ဘၣ်န့ၣ်လီၤ. အဃိသတးဒီးပှၤဒ်အံၤသ့ၣ်တဖၣ်န့ၣ် ပကမၤစၢၤအီၤ ဒီးပကဆှၢက့ၤအီၤဆူ တဂၤလၢကစၢ်ထံကစၢ်ကီၢ်န့ၣ်လီၤ. ဝံၤဘျီကွဲးကဒီးဝဲတဲဝဲဒၣ်တမံၤဂ့ၤတလါဂ့ၤ လၢပၢပြးတကပၤတယာ်ဝဲဒၣ် လၢပှၤလၢကဟဲစံၣ်ဃီၤသ့ၣ်တဖၣ်အံၤ လၢကိၢ်ကိၢ်ဂီၤဂီၤန့ၣ် ဘၣ်တဘၣ်တဲဝဲဒၣ် ကဟဲနုာ်ဃီၤဝဲဒၣ်လၢယိၤကီၢ်တကပၤ ကတုၤလၢအဂၤ 2000 ဃၣ်ဃၣ်ညါ တဲဝဲ. ဒီပုၢ်ဒီဝဲၢ်သ့ၣ်ဧၢ, ယတဲနၤ 2000 န့ၣ်စှၤကီးလီၤ. ပကွၢ်ကၠိဃီၤတၢ်ဂီၤလၢယတဲဂုာ်သု ယလဲၤဆၢထၢၣ်ဒီးယကွၢ်ကၠိဃီၤ ဝ့ၢ်သ့ၣ်တဖၣ်န့ၣ် ပှၤကအိၣ်ဂၤလၢအကလီၢ် ယတဲနၤ အဂၤလၢအကလးတကးဘၣ်လၢအကလီၢ်. အဃိသတးဒီးဟဲစံၣ်ဃီၤလၢယိၤကီၢ်အဂၤ 2000 န့ၣ် မ့ၢ်ဟဲဘၣ်ဖုး 2000 ယဆိကမိၣ်သး စှၤကီးဖိလီၤ. ဘၣ်တဘၣ်ကဟဲလၢအဂၤလၢအကလးမးအိၣ်ဒံး ယဆိကမိၣ်ကကါန့ၣ်. ဝံၤဘျီန့ၣ် တဲဝဲဒၣ် นอกจากนี้องค์กรเอกชนยังได้รับการร้องขอความช่วยเหลือจากชาวฟิลิปปินส์ 18 ราย ปากีสถานหนึ่งราย တဲဝဲဒၣ်တၢ်ကရၢကရိလၢအမၤစၢၤ ပှၤလီၤဘၣ်တၢ်ကီတၢ်ခဲသ့ၣ်တဖၣ်အံၤန့ၣ်ဒီး ဘၣ်တၢ်ဃ့ထီၣ်အသုဝဲသ့ၣ်တဖၣ်တၢ်မၤစၢၤလၢပှၤ Philippines 18 ဂၤ, ပှၤ Pakistan တဂၤ တဲဝဲဒၣ် အသုဝဲသ့ၣ်တဖၣ်န့ၣ်ဒီး မ့ၢ်ပှၤသ့ၣ်တဖၣ်န့ၣ် တဘၣ်တၢ်လံၣ်အီၤလိၤလိၤလီၤ တဲဝဲ, စံၣ်ဖျိးထီၣ်ဝဲဒၣ်လၢ တရူးမၢဆူၣ်အီၣ်အီၤအလီၢ်လိၤလိၤလီၤ. အဃိသတးဒီးန့ၣ် ဘၣ်ယိၣ်ဝဲဒၣ်လၢ ခါခါအံၤန့ၣ် အဟးကျဲတဘၣ်ဘၣ် တဲဝဲ ပှၤသ့ၣ်တဖၣ်န့ၣ် ကဘၣ်လဲၤဖဲလဲၣ် ကဘၣ်က့ၤဖဲလဲၣ် တယာ်ဝဲဒၣ်တဘၣ်ဘၣ် ဘၣ်ယိၣ်ဝဲဒၣ်လၢတရူးမ့ၢ်ချုးန့ၢ်ကဒါက့ၤအီၤ တမ့ၢ်ပှၤကဒိသံတီၢ်သံဘၣ်ဖုးအီၤဧါ. အဃိသတးဒီးန့ၣ် ခဲခါအံၤခီန့ၣ်ဒီး တဲဝဲဒၣ်လၢယိၤတကပၤန့ၣ် ကရီဆဲးကျၢဝဲဒၣ် BGF ဒ်သိးဒီး ส่งทหารเข้าไปตรวจสอบตามพิกัดที่ขอความช่วยเหลือแล้ว လၢယိၤတကပၤန့ၣ်ဒီး တဲဝဲဒၣ်ကရီဒုးသ့ၣ်ညါဝဲဒၣ် BGF န့ၣ် ပှၤသ့ၣ်တဖၣ်အံၤအိၣ်တၢ်လီၢ်ဖဲန့ၣ်ဖဲန့ၣ် လဲၤမၤစၢၤထီၣ်က့ၤလၢအဆိအချ့တက့ၢ်. ဒီး BGF မ့ၢ်မၤစၢၤဒ်တၢ်ဆိၣ်ဂ့ၤဆိၣ်ဝါလီၤ. BGF မ့ၢ်အးလီၤကဒီးလၢတရူးဒီးအစုပူၤဒီး အဝဲကျဲကတၢၢ်လိၤ. ယဆိကမိၣ်သးလၢ BGF နာ်က့တမၤဝဲဒၣ်ကန့ၣ်ဘၣ်. ဘၣ်မနုၤအဃိသတးလဲၣ် ဆၢကတီၢ်နၣ်ရံၣ်ခါအံၤ မ့ၢ်တၢ်ခွဲးတၢ်ယာ်ဂ့ၤ လၢ BGF သ့ၣ်တဖၣ်အဂီၢ် လၢအသုဝဲကဘၣ်ဟံးဃာ်မ့ၢ်လၤသၣ်ကပီၤစ့ၢ်ကီး, မ့ၢ်လၤသၣ်ကပီၤ မ့ၢ်တမၤဝဲဒၣ်ကန့ၣ်ဘၣ်ဒီး မ့ၢ်နကဟးဂီၤထီၣ်ရုၢ်ရုၢ်လီၤ. ဝံၤဘျီတၢ်ကစီၣ်န့ၣ် ဃုာ်ဝဲဆူမဲာ်ညါတစဲး တဲဝဲဒၣ်ခါခါအံၤ ဘၣ်ဃးဒီးတၢ်ကရၢကရိလၢအမၤစၢၤတၢ် ယိၤကိးဝဲဒၣ်လၢ กระทรวงพัฒนาสังคมและความมั่นคงของมนุษย์ ယိၤပဒိၣ်အတၢ်န့ၣ် ဖီၣ်လီၤဝဲဒၣ်အသးစုဒီး เฉพาะกิจราชธรรมนูญ ဝံၤဘျီန့ၣ်ဒီး တီဆၢဒီ လၢအအံးထွဲကွၢ်ထွဲထံဆၢကီၢ်ဆၢသ့ၣ်တဖၣ်န့ၣ် ခါခါအံၤန့ၣ် တဲဝဲဒၣ် ဘၣ်မၤစၢၤဆိပှၤအဂၤ 90 ဃိးဂၤတုၤလၢအဂၤ 100 သ့ၣ်တဖၣ်အံၤန့ၣ် ကဘၣ်နုာ်လီၤဝဲဒၣ် လၢတၢ်သမံသမိးအလီၢ် အဃိသတးဒီးန့ၣ် တဲဝဲဒၣ်လၢယိၤတကပၤသနာ်က့ တၢ်မၤသးဒ်သိးဒီးထံတမၢပိၢ်ဖးကါအံၤန့ၣ်ဒုး အိၣ်မံခ့မံတပ့ၤတသ့ဘၣ် ဒီးတယာ်ဝဲဒၣ်လၢပှၤကဟဲစံၣ်ဃီၤဝဲဒၣ် အါထီၣ်ရုၢ်ရုၢ် လီၤဆီဒၣ်တၢ်တနၤညါအံၤ အဃိသတးဒီးန့ၣ် ဘၣ်တဘၣ် ကတုၤလၢအဂၤ 200 ဖဲတၢ်တနၤညါအံၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤန့ၣ်ဒုး မ့ၢ်ဝဲဒၣ်တၢ်ကစီၣ်တခါလၢဟးထီၣ်ကံကဲ လၢတၢ်ကစီၣ်သန့ကိးခါဒဲးဃၣ်ဃၣ်လီၤ. ယဆိကမိၣ်သး တမံၤဂ့ၤတလၢ်ဂ့ၤ တၢ်အိၣ်သးပကဘၣ်ခိးကွၢ်လၢဂီၤတနံၤ မ့ၢ်အၢထီၣ်သီထီၣ်သပှၢ်ကတၢၢ်ဒုး ယဆိကမိၣ်သး ဘၣ်တဘၣ် ပှၤသ့ၣ်တဖၣ်အံၤန့ၣ်ဒုး အနီၣ်ဂံၢ်နီၣ်ဒွးဒ်သိးပတယာ်ဃာ်လီၤလၢအကလီၢ် အဂၤလၢကလီၢ်အိၣ်တီတီလီၤ. အဃိသတးဒီးန့ၣ်ဒုး နမဲဆီးအပၢၤကီၢ်မ့ၢ်ဂ့ၤ အသုးမ့ၢ်ဂ့ၤ တမ့ၢ်လၢ control တၢ်အိၣ်သးသ့ၣ်တဖၣ်ကန့ၢ်ဘၣ်. အဃိသတးဒီးတၢ်ကမၤသးဒ်လဲၣ် မ့ၢ်အၢထီၣ်သီထီၣ်ဒ်န့ၣ်ဘၣ်ဖုးသပှၢ်ကတၢၢ်န့ၣ်ဒုး ယိၤကဘၣ်တူၢ်လိာ်ပှၤသ့ၣ်တဖၣ်အံၤဖးန့ၣ်လီၤ. ဒီးတဲတဘၣ်ယံဘၣ် မ့မ့ၢ်တနီၤနီၤတမ့ၢ်ကဲ အိၣ်ကဒုလၢကညီကီၢ်တကပၤ လၢန့ၣ်တကပၤကက့ၤကဒါက့ၤလၢဝ့ၢ်တကူၣ်မီၣ်လမံၤ လၢန့ၣ်တကပၤဒုးကအိၣ်တနီၤက့ဧါ ပတဲတသ့ဘၣ်. ဘၣ်မနုၤအဃိသတးလဲၣ် လီၤဂာ်ဘၣ်ယၤတၢ်ဂ့ၢ်တၢ်ကျိၤတခါအံၤ တရူးအပဒိၣ်ကမၤလီၤတံၢ်တၢ်လီၤ. ဘၣ်မနုၤအဃိသတးလဲၣ် ခီဖျိလၢပှၤသ့ၣ်တဖၣ်အံၤအဃိန့ၣ်ဒီး ဒုးကဲထီၣ်တၢ်ကီတၢ်ခဲလၢတရူးထံဖိကီၢ်ဖိအဂီၢ်ရးမး တနီၤနီၤန့ၣ်ဒီး လဲၤလံၣ်အီၣ်တုၤဝဲဒၣ်လၢတရူးပဒိၣ်ပပှၢ် အဘူးအတံၢ်သ့ၣ်တဖၣ်အကျါ အဃိသတးဒီးန့ၣ် ဒုးကဲထီၣ်ဝဲဒၣ်တၢ်သူၣ်တမုာ်တၢ်သးတမုာ် လၢတရူးပဒိၣ်အဂီၢ်ဘၣ်ဖးဒိၣ်ညါ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.